တၢ်ဘျုးဒိၣ်မးလီၤ. တၢ်ဆိတၢ်ခုဒီးစံးဘျုးက့ၤကစၢ်ယွၤဒိၣ်မး လၢပာ်မူဒံးယၤ ဟ့ၣ်ဒံးယၤတၢ်ခွဲးတၢ်ယာ် ဒ်သိးကဖးဒီးနၢ်ပၢၢ်အါထီၣ်အကလုၢ်ကထါ, လဲၤတၢ်ဒ်အကလုၢ်ကထါတၢ်ပၢတၢ်ဆှၢ ဒီးတကးဒံးဘၣ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်သးခုကစီၣ်တၢ်ဖံးတၢ်မၤအပူၤအဃိ စံးဘျုးက့ၤကစၢ်, ဒီးစံးဘျုးက့ၤတၢ်အိၣ်ဖှိၣ် ပှၤဘၣ်မူဘၣ်ဒါ ဒီးခိၣ်နၢ်သူၣ်က့သးပှၢ်ကိးဂၤဒဲး လၢဟ့ၣ်ဒံးယၤတၢ်ခွဲးတၢ်ယာ် တနွံတဘျီ လၢတၢ်လီၢ်ဒ်သိးအံၤအဃိ, ဒီးစံးဘျုးက့ၤ ယွၤအပှၤဂီၢ်မုၢ် လၢအဘါသကိးတၢ်ဒီးပှၤ လၢဆၢကတီၢ်ခဲအံၤမ့ၢ်ဂ့ၤ, ဆၢကတီၢ်တတီၤတတီၤမ့ၢ်ဂ့ၤ, ကွၢ်တပျံၤကွၢ်တပျၢ်တၢ်မ့ၢ်ဂ့ၤ, မ်ကစၢ်တၢ်ဆိၣ်ဂ့ၤဆိၣ်ဝါထုးထုးတီကလီၤဘၣ်လၢအလိၤတမံၤဃီ, မ့ၢ်တၢ်ဆၢဂ့ၤဆၢဝါဆိကတၢၢ် လၢမုၢ်ဂီၤနၣ်ရံၣ်အံၤ လၢကီၢ်ပယီၤဆၢကတီၢ်န့ၣ်လီၤ. တနံၤညါအံၤ ပကဆိကမိၣ် ဒီးဒုးသ့ၣ်နီၣ်လီၤက့ၤကဒီးပသးလၢ အဘၣ်ဃးဒီးပှၤလွံၢ်ကလုာ်အဂ့ၢ် ဒ်ပှၤပၢၤလီၢ်ဆ့ၣ်နီၤ ပသရၣ်ဟ့ၣ်သါဖးဖျါတ့ၢ်ဝဲဒၣ်အသိးလီၤ. ပထံၣ်ဘၣ်ဝဲဒၣ်ပှၤအိၣ်ဝဲဒၣ်လွံၢ်ကလုာ်လၢကစၢ်ယွၤအမဲာ်ညါ, ပှၤတၢတကလုာ်န့ၣ် တဲဝဲဒၣ် ပှၤတတီတလိၤ, ပှၤခံကလုာ်တကလုာ်တဲဒၣ်ပှၤအၢပှၤသီ, ဒီးပှၤသၢတကလုာ်န့ၣ်တဲဒၣ်ပှၤတီပှၤလိၤ, ဒီးပှၤလွံၢ်ကလုာ်တကလုာ်မ့ၢ်ဝဲဒၣ်ပှၤစီပှၤဆှံ. တနံၤညါအံၤ ပကဆိကမိၣ်လီၤက့ၤပသး တဂၤလၢ်လီၤဒၣ်ဝဲစုာ်စုာ် ပမ့ၢ်ပှၤဖဲလဲၣ်တကလုာ်လဲၣ်. ပမ့ၢ်ပှၤဖဲလဲၣ်တကလုာ်လဲၣ်. ပကဘၣ်က့ၤဆိကမိၣ်လီၤက့ၤပသးဒၣ်လၢကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ်လံာ်စီဆှံတဘ့ၣ်အံၤအပူၤန့ၣ်လီၤ. ဒီးပမ့ၢ်သးကွၢ်ဒ်မ့ၢ်ဒၣ်တၢ်ပဲာ်ဖးနီၤဖးအီၤန့ၣ်မ့ၢ်ဒၣ်ခံခါဖိလီၤ. ခံခါဘၣ်ဆၣ်သနာ်က့န့ၣ် ကစၢ်ယွၤဒုးပဲာ်ဖးနီၤဖးဝဲဒၣ်လၢလွံၢ်ခါ. ပှၤတတီတလိၤဒီးပှၤအၢပှၤသီန့ၣ်မ့ၢ်ဒၣ်တၢ်တမံၤလီၤ. ပှၤတီပှၤလိၤဒီးပှၤစီပှၤဆှံန့ၣ်မ့ၢ်ဒၣ်တၢ်တမံၤလီၤ. ဘၣ်ဆၣ်သနာ်က့ဒီး အတၢ်ဟ့ၣ်ကၣ်အတၢ်န့ၢ်သါ အ power တဒ်သိးဘၣ်. အဝဲပကထံၣ်ဘၣ်လၢကစၢ်ယွၤအကလုၢ်ကထါ ဒုးနဲၣ်ပှၤလၢလၢပှဲၤပှဲၤလီၤ. တၢ်လၢပှၤတတီတလိၤ ဒီးပှၤအၢပှၤသီန့ၣ်မ့ၢ်ဒၣ်ပှၤလၢအအိၣ်ဖျဲၣ်တၢတဘျီ, မ့မ့ၢ်ပှၤလၢကစၢ်ယွၤအမဲာ်ညါ, ပှၤကညီအမဲာ်ညါဒ်ပှၤတီပှၤလိၤပှၤစီပှၤဆှံတသ့ဘၣ်. ဘၣ်မနုၤန့ၣ် ပှၤကညီထံၣ်လီၤဒၣ်အသးထဲတၢ်ကမၣ်လီၤ. ဘၣ်ဆၣ်လၢကစၢ်ယွၤအမဲာ်ညါ ခီဖျိလၢခရံာ်အဃိသတးဒီး ပကဲထီၣ်က့ၤပှၤတီပှၤလိၤသ့, ပှၤစီပှၤဆှံသ့, အဝဲန့ၣ်န့ၣ် မ့ၢ်ဝဲဒၣ်လၢတၢ်အိၣ်ဖျဲၣ်ခံစုတစုဝံၤသ့ၣ်တဖၣ်အဂီၢ်န့ၣ်လီၤ. ဒီးဘၣ်မနုၤအဃိ ပှၤလၢအအိၣ်ဖျဲၣ်တၢ လၢအမ့ၢ်ဝဲဒၣ်အပၢ်မတၤ အမိၢ်မတၤ ပမ့ၢ်ကွၢ်က့ၤပတၢ်အိၣ်မူန့ၣ် နီၢ်ခိလၢပထံၣ်လီၤပသးဝဲအံၤန့ၣ် မ့ၢ်ဝဲဒၣ်တၢ်တခါလၢ ဒ်သိးပှၤကွၢ်အီၤကဖျါအဂီၢ် ကစၢ်ယွၤတ့လီၤဃာ်ဝဲလီၤ. မ့မ့ၢ်ပဝဲ တၢ်လၢ diamond န့ၣ် တမ့ၢ်နီၢ်ခိဝဲအံၤဘၣ်, မ့ၢ်ဝဲဒၣ်လၢသးသမူလၢကစၢ်ယွၤအူနုာ်လၢနီၢ်သးဝဲအံၤလီၤ. တုၤပှၤတဲလၢယသံလံဘီန့ၣ် ယနီၢ်ခိဝဲအံၤန့ၣ် တဘၣ်ဃးဒီးယၤလၢၤဘၣ်. Diamond န့ၣ် တမ့ၢ်လၢနီၢ်ခိဝဲအံၤလၢၤဘၣ်, မ့ၢ်ဒၣ်လၢနီၢ်သးလၢကက့ၤဆူကစၢ်ယွၤအအိၣ်လီၤ. ဒ်န့ၣ်အသိး ဝဲယွၤပှၤဂီၢ်မုၢ်ကိးဂၤဒဲးစ့ၢ်ကီး မ့ၢ်တၢ်တမံၤဃီဒ်န့ၣ်အသိးလီၤ. တၢ်အိၣ်ဖျဲၣ်တၢတဘျီ တၢ်အိၣ်ဖျဲၣ်တၢတဘျီန့ၣ် အပၢ်မ့ၢ်ဝဲဒၣ်မုၣ်ကီၤလံၢ်, ဒီးအမိၢ်မ့ၢ်ဝဲဒၣ်ဟီၣ်ခိၣ်လီၤ. အဃိသတးဒီး အဝဲလဲၤတၢ်ဒ်မုၣ်ကီၤလံၢ်ဒီးသးကွံဟီၣ်ခိၣ်လီၤ. မ့မ့ၢ်တၢ်အိၣ်ဖျဲၣ်ခံဘျီတဘျီန့ၣ် အပၢ်မ့ၢ်ဝဲဒၣ်ယွၤလၢအတ့လီၤဒီးအမိၢ်မ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်, ဒီးအဝဲန့ၣ်ကလဲၤတၢ်ဒ်ယွၤအကလုၢ်ကထါနဲၣ်အီၤကျဲ, မိၢ်တၢ်အိၣ်ဖှိၣ်နဲၣ်အီၤကျဲ ဒ်အတၢ်ဘျၢအသိးလီၤ. အဝဲန့ၣ်ပတဲအကျဉ်းချုပ်ပသ့ဝဲဒၣ်န့ၣ်လီၤ. ဘၣ်မနုၤအဃိ ကစၢ်ယွၤအဲၣ်ဒိးပဲာ်ဖးနီၤဖးတၢ်ဒ်လဲၣ်. အဆိကတၢၢ်လၢကစၢ်ယွၤတ့လီၤမုၢ်ဒိၣ်ပှၢ်ဒိၣ်န့ၣ် ကစၢ်ယွၤတပာ်အီၤလၢဟီၣ်ခိၣ်တဘ့ၣ်အံၤအပူၤဘၣ်. အဂ့ၢ်ဒ်လဲၣ်, ဟီၣ်ခိၣ်ဝဲအံၤ မုၢ်တနံၤညါ မုၢ်တနံၤန့ၣ် ကတုၤဝဲဒၣ်လၢမုၣ်ကီၤလံၢ်အစုပူၤ, ဒီးကစၢ်ကမၤဟးဂီၤကွံာ်အီၤ, မ့ၢ်ဝဲဒၣ်ကစၢ်အတၢ်တိာ်ပာ်အိၣ်ဘၣ်စၢၤလၢလၢပှဲၤပှဲၤအဃိသတးဒီး ဖဲယွၤတ့လီၤမုၢ်ဒိၣ်ပှၢ်ဒိၣ်အဆိကတၢၢ်န့ၣ် ပာ်ဝဲဒၣ်လၢဂ့ၤဒ့ၣ်တၢ်သၣ်အပူၤ, ဒ်သိးမုၢ်တနံၤ မ့ၢ်မၤဟးဂီၤကွံာ်ဝဲဒၣ်ဟီၣ်ခိၣ်အံၤဘၣ်ဆၣ်ဒီး သုတတုၤဆူတၢ်ဟးဂီၤတဂ့ၤအဂီၢ်, ကစၢ်အတၢ်တိာ်ပာ်အိၣ်ဝဲဒၣ်လၢလၢပှဲၤပှဲၤလီၤ. မုၣ်ကီၤလံၢ်စ့ၢ်ကီးတဘျီမ့ၢ်ဒၣ် မူခိၣ်ကလူးလၢအအဲၣ်ဘၣ်ကစၢ် အိၣ်ဃုာ်ဒီးကစၢ် မၤသကိးတၢ်ဒီးကစၢ်, ဘၣ်ဆၣ်ဘၣ်တနံၤန့ၣ် အဝဲအတၢ်လိၣ်ထီၣ်သးလၢအဲၣ်ဒိးကဲကစၢ်ယွၤဒီး ကဲထီၣ်က့ၤဝဲဒၣ်မုၣ်ကီၤလံၢ်လီၤ. ဒ်န့ၣ်အသိး မိၢ်ဒိၣ်ပၢ်ဒိၣ်ခံဂၤသနာ်က့ဒီး ဖဲကစၢ်ယွၤတ့လီၤလၢတၢ်ဘၣ်တ့အဆိကတၢၢ်အခါန့ၣ် အတၢ်ပာ်အီၤလၢဂ့ၤဒ့ၣ်တၢ်တၢ်အပူၤန့ၣ် ဒိကနၣ်ကစၢ်ယွၤအကလုၢ်ကထါ, အိၣ်မူပူၤဒုၣ်ပူၤဒါမၤန့ၢ်အီၤကဲ, ပှဲၤဒီးတၢ်သူၣ်ဖှံသးညီ တၢ်သူၣ်မံသးမုာ်ဒီးတၢ်အခွဲးအယာ်အလၢအပှဲၤလီၤ. ဘၣ်ဆၣ်သနာ်က့ဒီးမၤန့ၢ်ဝဲဒၣ်တၢ်လ့ပစီလၢမုၣ်ကီၤလံၢ်အအိၣ်တခါလၢအတၢ်တဲအီၤ, နမ့ၢ်အီၣ်သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢတထူၣ်အတၢ်အံၤ နမဲာ်ကကပီၤထီၣ်ဒီးနကလီၤဂာ်ဒ်သိးကစၢ်ယွၤ နၢ်ဟူဝဲဒၣ်တၢ်ကတိၤတဘီလၢနကလီၤဂာ်ဒ်သိးကစၢ်ယွၤဘီန့ၣ် အိၣ်ဝဲတသ့တတုၤလီၤလၢၤဘၣ် တုၤဒၣ်လဲာ် အဲၣ်ဒိးကဲထီၣ်ကစၢ်ယွၤ, အဝဲနံၤန့ၣ် ကဲထီၣ်က့ၤဝဲဒၣ် မုၣ်ကီၤလံၢ်အဖိအလံၤ, ကဲထီၣ်က့ၤဝဲဒၣ် ပှၤတၢ်ဒဲးဘးဖိ, ခီဖျိလၢ သးတဖျၢၣ်လၢအတၢ်ဆှၢအီၤလၢ ဆိကမိၣ်ဝဲဒၣ် အိၣ်ဝဲဒၣ်လၢကစၢ်ယွၤအတၢ်ပၢတၢ်ဆှၢအဖီလာ်တမုာ်လၢၤဘၣ်. အဝဲအဲၣ်ဒိးကဲထီၣ်ကစၢ်ယွၤ, ဘၣ်မနုၤတၢ်လ့ပစီဟဲလၢအအိၣ်လီၤဆီ, နတသံဘၣ်, နမဲာ်ကအီထီၣ်သးဒီးနကလီၤဂာ်ဒ်ကစၢ်ယွၤ, နၢ်ဟူဝဲဒၣ်တၢ်ကတိၤအဝဲန့ၣ်ဝံၤဝီန့ၣ် အိၣ်ဝဲတကဲလၢၤဘၣ်, အဲၣ်ဒိးကဲပသံဝဲဒၣ်ကစၢ်ယွၤ တုၤဒၣ်လဲာ် လၢခံ ကဲထီၣ်က့ၤပှၤတၢ်ဒဲးဘးဖိ. အဃိသတးဒီး ကယဲၢ်မ့ၢ်ဖိလံၤလၢအလီၤစၢၤလီၤသွဲၣ်လၢအဝဲကိးဂၤဒဲးလၢမုၢ်မဆါတနံၤအံၤန့ၣ် မ့ၢ်ဝဲဒၣ်ပၢ်မုၣ်ကီၤလံၢ် ဒီးမိၢ်ဟီၣ်ခိၣ်အဖိ, အဃိန့ၣ်ပှၤကိးလၢတၢ်ဒဲးဘးဖိ. ဒီးလံာ်စီဆှံပာ်ဖျါဝဲဒၣ်လၢ ပှၤအၢပှၤသီ ဒီးပှၤတတီတလိၤ. အဃိသတးဒီးတနံၤညါအံၤ ပမ့ၢ်ဒံးဒၣ်ပှၤလၢအအိၣ်ဖျဲၣ်တၢ်တစုဒံးလၢ်. လံာ်စီဆှံမ့ၢ်ပာ်ဖျါဝဲဒၣ်လၢပှၤတတီတလိၤဘၣ်ဆၣ်သနာ်က့, လံာ်စီဆှံမ့ၢ်ပာ်ဖျါဝဲဒၣ်လၢပှၤအၢပှၤသီဘၣ်ဆၣ်သနာ်က့, အဝဲသ့ၣ်မၤလီၤအဲၣ်လီၤကွံသးသ့, ကတိၤတၢ်သ့အဃိန့ၣ်, မ့မ့ၢ်လၢပှၤကညီကဒဲကဒဲအမဲာ်ညါန့ၣ်, နကွၢ်အီၤဖျါလီၤအဲၣ်လီၤကွံ, နကွၢ်အီၤဖျါကူၣ်သ့, တုၤဒၣ်လဲာ်နအဲၣ်ဒိးလီၤဂာ်ဒီးအနီၢ်ဆါဒံး ဘၣ်ဆၣ်သနာ်က့, မ့မ့ၢ်လၢကစၢ်ယွၤအမဲာ်ညါန့ၣ်, ကစၢ်ယွၤတဲဝဲဒၣ်လၢတၢ်ကူၣ်သ့လၢအအၢအသီသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤတတီတလိၤ, ဒီးမ့ၢ်ဝဲဒၣ်ပှၤအၢပှၤသီ, မ့ၢ်ဝဲဒၣ်ပှၤတၢ်ဒဲးဘးဖိန့ၣ်လီၤ. ဘၣ်ဆၣ်ပမ့ၢ်တနၢ်ပၢၢ်ကစၢ်ယွၤအကလုၢ်ကထါ, ပမ့ၢ်တမၤလိကစၢ်ယွၤအကလုၢ်ကထါအတၢ်မ့ၢ်တၢ်ထံထံဆးဆးဘၣ်ဒီး, တၢ်ဂ့ၢ်သ့ၣ်တဖၣ်အံၤန့ၣ် ပနၢ်ပၢၢ်အီၤတသ့ဘၣ်. ပမ့ၢ်လဲၤတၢ်လၢပတၢ်ကူၣ်တၢ်ဆးအံၤ တၢ်ဂ့ၢ်သ့ၣ်တဖၣ်အံၤ ပနၢ်ပၢၢ်အီၤတသ့စ့ၢ်ကီးဘၣ်. ပှၤလၢအအိၣ်ဖျဲၣ်တၢတဘျီလၢအပၢ်မုၣ်ကီၤလံၢ်ဒီးအမိၢ်ဟီၣ်ခိၣ်အံၤ, မ့ၢ်သံဒီးအသးသမူလၢအဟဲလၢကစၢ်ယွၤအအိၣ်န့ၣ် လဲၤဝဲဒၣ်တၢ်လီၢ်အိၣ်ဝဲဒၣ်ခံတီၤစ့ၢ်ကီးလီၤ. တတီၤလၢအမ့ၢ်ဝဲဒၣ်ပျုၢ်, ဒီးတတီၤအိၣ်ဝဲဒၣ်လၢပီၣ်လဲၣ်ပူၤလီၤ. မ့မ့ၢ်ပှၤတီပှၤလိၤ, ပှၤစီပှၤဆှံ, လၢပှၤလၢအအိၣ်ဖျဲၣ်က့ၤခံဘျီတဘျီန့ၣ်, မ့ၢ်သံဒီးအသးသမူလၢအဟဲလၢကစၢ်ယွၤအအိၣ်န့ၣ် တချုးလၢမုၢ်စံၣ်ညီၣ်နံၤဒံးခါန့ၣ် ကလဲၤစ့ၢ်ကီးတၢ်လီၢ်ခံတီၤ, တၢ်လီၢ်တတီၤကမ့ၢ်ဝဲဒၣ်လၢပၤရဒံသုး, ဒီးတၢ်လီၢ်ခံတီၤတတီၤကမ့ၢ်ဝဲဒၣ်လၢမူခိၣ်ကစၢ်ယွၤအလီၢ်ပစိာ်အဖီလာ်, ပထံၣ်ဘၣ်လၢကစၢ်ယွၤကလုၢ်ကထါပူၤကွဲးဃာ်ဝဲဒၣ်လၢလၢပှဲၤပှဲၤလီၤ. ပှၤစီဆှံသ့ၣ်တဖၣ်အသးသမူန့ၣ် အိၣ်ဝဲဒၣ်လၢခရံာ်အလီၢ်ပစိာ်အဖီလာ်, စီၤယိၤဟၣ်ထံၣ်ဝဲဒၣ် ကွဲးဃာ်ဝဲလၢလံာ်လီၣ်ဖျါပူၤ, မ့မ့ၢ်ပှၤစူၢ်က့ၤနာ်က့ၤတၢ် မုၢ်ဆ့ၣ်မုၢ်ဂီၤဖိလီၤသ့ၣ်တဖၣ်ဒီး ကတုၤဒၣ်ဝဲလၢပၤရဒံသုး ဒီးဒ်လံာ်စီဆှံလၢပှၤပၢၤလီၢ်ဆ့ၣ်နီၤဖးဖျါဝဲဒၣ်အသိးလီၤ. ပှၤတတီတလိၤန့ၣ်အိၣ်ဒၣ်ဝဲ ဒ်အအဲၣ်ဒိးတတီတလိၤဒၣ်ဝဲလီၤ. တလိၣ်လၢပကလဲၤသူၣ်က့ၣ်သးကါအီၤ ပာ်ဒ့ၣ်ပာ်ကမၣ်အီၤဘၣ်. ပှၤအၢပှၤသီအိၣ်ဒၣ်ဝဲ ဒ်အအဲၣ်ဒိးအိၣ်အသိးလီၤ. နမ့မ့ၢ်ပှၤတီပှၤလိၤဒီး အိၣ်ဒၣ်ဒ်ပှၤတီပှၤလိၤ, နမ့မ့ၢ်ပှၤစီပှၤဆှံ အိၣ်ဒၣ်ဒ်သိးပှၤစီပှၤဆှံ, ယကဟဲချ့ချ့ ယဟဲန့ၣ် ယကဟဲစိာ်ဃုာ်ဒီးတၢ်ဟ့ၣ်ကၣ်, တနံၤညါအံၤ တၢ်ဟ့ၣ်ကၣ်သ့ၣ်တဖၣ် လၢပှၤတီပှၤလိၤဒီးပှၤစီပှၤဆှံသ့ၣ်တဖၣ်အဂီၢ် အါမးလီၤ. လၢပှၤတီပှၤလိၤသ့ၣ်တဖၣ်အဂီၢ် တၢ်ဟ့ၣ်ကၣ်အိၣ်ဝဲဒၣ် ပထံၣ်ဘၣ် ခိၣ်သလုးသ့ၣ်တဖၣ်အိၣ်ဝဲ လၢပှၤစီပှၤဆှံသ့ၣ်တဖၣ်အဂီၢ် တၢ်ဟ့ၣ်ကၣ် ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢ မူခိၣ်အသီအဝ့ၢ်ခိၣ် လၢအမ့ၢ်ဝဲဒၣ်ဝ့ၢ်ယရူၤၡလ့ၣ်အကိးညါပူၤ အိၣ်ဘၣ်ဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ်မ့ၢ်ဂ့ၤ, ဆ့ၣ်နီၤဘၣ်ဒီးခရံာ်အလီၢ်ပစိာ်သ့ၣ်တဖၣ်မ့ၢ်ဂ့ၤ, လဲၤဃုာ်တၢ်ဒီးခရံာ်သ့ၣ်တဖၣ်မ့ၢ်ဂ့ၤ, အဝဲအံၤမ့ၢ်ဝဲဒၣ်တၢ်ဟ့ၣ်ကၣ်ဖးဒိၣ်, တၢ်ခွဲးတၢ်ယာ်ဖးဒိၣ်သ့ၣ်တဖၣ်အံၤ ကစၢ်ယွၤကတဲာ်ကတီၤန့ၢ်ပှၤလၢအတ့လီၤဝဲကိးဂၤဒဲးဝံၤလံ ခိၣ်ဖးလၢကစၢ်ယွၤကဟ့ၣ်ပှၤ, တၢ်ဟ့ၣ်ကၣ်လၢကစၢ်ယွၤကဟဲစိာ်န့ၢ်ပှၤန့ၣ် တမ့ၢ်ဝဲဒၣ်ဒ်သိးဟီၣ်ခိၣ်ဘၣ်. မ့မ့ၢ်ဟီၣ်ခိၣ်န့ၣ် ခိၣ်ဖးတၢန့ၣ်အိၣ်ဒၣ်ထဲတခါလီၤ. အဃိသတးဒီးပှၤလၢအဃ့ၢ်တၢ်လၢဟီၣ်ခိၣ်သ့ၣ်တဖၣ်န့ၣ် ဒ်သိးကမၤန့ၢ်ဝဲဒၣ်ခိၣ်ဖးထဲတခါအဂီၢ်န့ၣ် ကွၢ်လီၤသးတချုးတဒၣ်လၢၤဘၣ်. တဂၤဒီးတဂၤန့ၣ် ဘၣ်ဂုာ်ကျဲးစၢးအဂ့ၤကတၢၢ်လီၤ. မ့ၢ်ယီၢ်ဘၣ်ပှၤညီ, မ့ၢ်ထူဘၣ်ပှၤညီသနာ်က့န့ၣ် ကတဲဝဲဒၣ်ဝံသးစူၤယၤမးအခွဲးဒိၣ်လၢၤဘၣ်. အရေးကြီးလၢကဘၣ်လဲၤဟံးန့ၢ်ဝဲဒၣ်ခိၣ်ဖး, ဘၣ်မနုၤ ခိၣ်ဖးအိၣ်ဒၣ်ထဲတခါလီၤ. မ့မ့ၢ်ကစၢ်ယွၤအတၢ်ကတဲာ်ကတီၤအတၢ်ဟ့ၣ်ကၣ်လၢပဂီၢ် လၢမူခိၣ်အဘီအမုၢ် လၢပှၤတီပှၤလိၤပှၤစီပှၤစ့သ့ၣ်တဖၣ်အဂီၢ် ခိၣ်ဖးန့ၣ် တမ့ၢ်ထဲတခါဘၣ်. တချုးလၢအတ့လီၤဝဲဒၣ်ပှၤကဒဲဂၤန့ၣ် ခိၣ်ဖးန့ၣ် ပာ်ဃာ်ဘၣ်စၢၤဝဲခဲလၢာ်လီၤ. ဘၣ်ဆၣ်ပကမၤန့ၢ်တမၤန့ၢ်အီၤန့ၣ် အိၣ်ဒၣ်လၢပစုပူၤလီၤ. ခီဖျိလၢခိၣ်ဖးအိၣ်လၢပဂီၢ်လၢလၢပှဲၤပှဲၤလံအဃိန့ၣ် တလိၣ်လၢပကဘၣ်အဲၣ်နၢၤဖံးဃာ်ပှၤညီဒီးလဲၤဟံးန့ၢ်ပခိၣ်ဖးလၢညါဒ်သိးပကမၤန့ၢ်ဘၣ်. မ့မ့ၢ်တခီ ပှၤလၢအတသ့ၣ်ညါ, ပှၤလၢအတနၢ်ပၢၢ်, ပှၤလၢအသးတဆးလၢအခိၣ်ဖးလၢကစၢ်ယွၤကတဲာ်ကတီၤပာ်စၢၤန့ၢ်အီၤအိၣ်သ့ၣ်တဖၣ်န့ၣ် ပကဘၣ်ကွဲအီၤ, ခီပညီပှၤလၢအဃ့ၢ်သကိးတၢ်ဒီးပှၤဒီးအလီၤဃံၤသ့ၣ်တဖၣ်, တမ့ၢ်လၢပကဘၣ်ပာ်တ့ၢ်အီၤဒီးပလဲၤဟံးန့ၢ်ပခိၣ်ဖး, မ့မ့ၢ်တခီပကဘၣ်ဝံၢ်ဆၢထၢၣ်အီၤ, လဲၤသကိးတၢ်ဒီး ပမ့ၢ်လဲၤတုၤန့ၢ်ပခိၣ်ဖးအိၣ်ဒၣ်ဒ်သိးသိးကိးဂၤဒဲးန့ၣ် အဝဲန့ၣ်မ့ၢ်ဝဲဒၣ် ပှၤလၢအတၢ်အိၣ်ဖျဲၣ်ခံစုတစုသ့ၣ်တဖၣ်အတၢ်ဖံးတၢ်မၤ အဃိသတးဒီးတနံၤညါအံၤ ပမ့မ့ၢ်ဒံးဒၣ်ပှၤလၢအအိၣ်ဖျဲၣ်တၢတစုဒီး အလီၢ်အိၣ်ဒိၣ်မးလၢပကဘၣ်ဆီတလဲက့ၤပပၢ် ဒီးပမိၢ် လၢတၢတဘျီသ့ၣ်တဖၣ်လီၤ. ပဘၣ်မၤသံကွံာ်ပမိၢ်ဒီးပပၢ် တၢတဘျီ, ပၢ်လၢအမ့ၢ်မုၣ်ကီၤလံၢ်, မိၢ်လၢအမ့ၢ်တၢ်သးကွံဟီၣ်ခိၣ်အံၤ, ခီဖျိလၢတၢ်စူၢ်က့ၤနာ်က့ၤခရံာ် ခီဖျိလၢတၢ်ဒိးစူၢ်ဒိးဘျၢသးဒီး မ့ၢ်ဝဲဒၣ်တၢ်မၤသံကွံာ် တၢ်အိၣ်ဖျဲၣ်တၢတဘျီ, ဒီးဒ်တၢ်ဒိးစူၢ်ဒိးဘျၢသးဝံၤဒီးတၢ်ဝံၢ်ဆၢထၢၣ်က့ၤနၤဒီး မုၢ်လၢခရံာ်အပူၤ ပၢ်ဆီတလဲသးအသီလံ, မိၢ်ဆီတလဲသးအသီလံ, ပၢ်မ့ၢ်ဝဲဒၣ်ယွၤ, မိၢ်မ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်, ဒီးတဘျီဃီပကဲထီၣ်ဘၣ်ပှၤသီ, ပကဲထီၣ်ဘၣ်ပှၤတီပှၤလိၤ, ပကဲထီၣ်ဘၣ်ပှၤစီပှၤဆှံ, ပအိၣ်ဖျဲၣ်ခံဘျီတဘျီလံ, ပမ့ၢ်ဒိၣ်တုာ်ခိၣ်ပှဲၤဒီး ပကမ့ၢ်ပှၤစီပှၤဆှံလီၤ. ပမ့ၢ်တဒိၣ်တုာ်ခိၣ်ပှဲၤဒီး ပအိၣ်ဒၣ်ဒ်ဖိသၣ်ပတီၢ်ဒၣ်ဝဲအသိးဒီး ပကမ့ၢ်ဒံးဒၣ်ပှၤတီပှၤလိၤလီၤ. အဝဲဒၣ်ပနၢ်ပၢၢ်သ့, အဝဲတနံၤညါအံၤ ပကဆိကမိၣ်လီၤက့ၤပသးလၢ ပကလဲၤတၢ်လၢတနံၤညါအံၤအဂီၢ်န့ၣ် မ့ၢ်ပမ့ၢ်ပှၤဖဲလဲၣ်တကလုာ်လဲၣ်. ပမ့ၢ်ဒံးဒၣ်ပှၤတတီတလိၤလၢ်, ပမ့ၢ်ဒံးဒၣ်ပှၤအၢပှၤသီလၢ်ဧါ, မ့မ့ၢ်တခီ ပမ့ၢ်ပှၤတီလိၤလံဧါ, မ့မ့ၢ်တခီ ပမ့ၢ်ပှၤစီပှၤဆှံလံဧါ, ပကဆိကမိၣ်လီၤက့ၤပသးထံထံဆးဆး ဘၣ်တဘၣ်ပကဆိကမိၣ်လီၤပသးညီညီဘှီဘှီလၢ ယမ့ၢ်ပှၤတဂၤလၢအစူၢ်က့ၤနာ်က့ၤခရံာ်လံ, အဃိသတးဒီးယမၤန့ၢ်တၢ်မူအထူအယိာ်လံ. ပှၤလၢအအိၣ်ဖျဲၣ်တၢတဘျီန့ၣ် မၤန့ၢ်ဒၣ်တၢ်သံအထူအယိာ်လီၤ. ပှၤလၢအအိၣ်ဖျဲၣ်ခံဘျီတဘျီမး မၤန့ၢ်တၢ်မူအထူအယိာ်. တၢ်သံအထူအယိာ်စံးတၢ်န့ၣ် လီၤဖးဒီးယွၤလၢအတ့လီၤအီၤစိၤစိၤဃၣ်ဃၣ်. တၢ်မူအထူအယိာ်စံးတၢ်န့ၣ် အိၣ်လၢယွၤအဂၢၤပူၤအစိၤစိၤဃၣ်ဃၣ်. ရ့လိာ်ဘၣ်က့ၤသးဒီးယွၤ. အဃိသတးဒီး ယိၤဟၣ်အဆၢဒိၣ် 6 အဆၢဖိ 47 န့ၣ်တဲဝဲဒၣ်, ပှၤလၢအစူၢ်က့ၤနာ်က့ၤယၤန့ၣ် အိၣ်ဒီးတၢ်မူအထူအယိာ်လီၤ. ဂ့ၤလံ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအုၣ်သးတီတီလိၤလိၤလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် အိၣ်ဒီးတၢ်မူအထူအယိာ်လီၤ. အါစုအါဘျီ ပကစံးလီၤပသး, မ့ၢ်ယစူၢ်က့ၤနာ်က့ၤတၢ်လံ, အဃိခဲအံၤ ယလၢပှဲၤဒီးတၢ်မူအထူအယိာ်လီၤ. ကသ့ဝဲလီၤ. ဘၣ်ဆၣ်ပကဆိကမိၣ်, တၢ်လၢတၢ်မူအထူအယိာ်န့ၣ် တၢ်မနုၤလဲၣ်. ယိၤဟၣ်အဆၢဒိၣ် 17 အဆၢဖိ 3 ပာ်ဖျါဝဲဒၣ်, တၢ်မူအထူအယိာ်န့ၣ် မ့ၢ်တၢ်သ့ၣ်ညါနၤယွၤနီၢ်နီၢ်တဂၤဃီ, ဒီးယ့ၣ်ၡူးခရံာ်လၢနမၢလီၤအီၤန့ၣ်လီၤ. ဒီပုၢ်ဝဲၢ် တနံၤညါအံၤ နသ့ၣ်ညါယွၤဒီးခရံာ်နီၢ်နီၢ်လံဧါ. သ့ၣ်ညါနီၢ်နီၢ်စံးတၢ်န့ၣ် နလိၣ်ဘၣ်တၢ်မၤစၢၤ နလဲၤလၢအအိၣ်မၤစၢၤနၤ, အဝဲလိၣ်ဘၣ်တၢ်မၤစၢၤ ဟဲလၢနအိၣ်ကသူနၤ. တနံၤညါအံၤကစၢ်မၤစၢၤနၤလံဧါ, တနံၤညါအံၤကစၢ်ယွၤတူၢ်နၤလံဧါ. အဝဲအံၤအလီၢ်ကဒိၣ်မး. ပမ့ၢ်တဲလၢပမၤတၢ်သးခုကစီၣ်ဒၣ်လဲာ် မ့ၢ်ပှၤကညီသူပှၤ ကစၢ်ယွၤသူပှၤ, ယွၤသးစီဆှံမၢဆီၣ်သနံးပှၤလၢပအိၣ်တကဲ ပဘၣ်လဲၤလံဧါ. တၢ်သ့ၣ်ညါနီၢ်နီၢ်, တၢ်သ့ၣ်ညါနီၢ်နီၢ်အခီပညီန့ၣ် တုၤပသ့ၣ်ညါလီၤပသးနီၢ်နီၢ်လံဝဲန့ၣ် ပဆက်သွယ်လီၤပသးန့ၣ် အချိန်မရွေးလီၤ. တနံၤညါအံၤ ဖဲနဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအခါ နဃ့ဘါထုကဖၣ်ဒီးကစၢ်ယွၤဟ့ၣ်နၤကစီဒီလံဧါ. မ့ၢ်တဟ့ၣ်နၤဘၣ်ဖုဒီး ဒုးနဲၣ်နၤတဘျီဃီလၢတၢ်ဝဲအံၤယတဟ့ၣ်နၤဘၣ်, အဂ့ၢ်ဒ်လဲၣ် မ့ၢ်တၢ်ကီတၢ်ခဲလၢနဂီၢ် ဒုးနဲၣ်ဖျါနၤတဘျီဃီလံဧါ. အဝဲအံၤန့ၣ် မ့ၢ်မၤသးလၢနတၢ်အိၣ်မူအပူၤဒီး လီၤတံၢ်လံ, လၢနသ့ၣ်ညါယွၤနီၢ်နီၢ်ဒီး အဖိခွါခရံာ်သးဘိနီၢ်နီၢ်လံ. ကစၢ်ယွၤမ့ၢ်ဟ့ၣ်တၢ်န့ၣ် ပမ့ၢ်သးလီၤတိၢ်တကလးဒီးပဃ့အီၤန့ၣ် ဟ့ၣ်ပှၤတကလးလီၤ. မ့ၢ်လိၣ်ဘၣ်တကလးန့ၣ် ဟ့ၣ်ပှၤတကလးလီၤ. တဟ့ၣ်ပှၤ 8500 ပီၢ်ဖိတၢ်ဖိဘၣ်. ပမ့ၢ်မၤန့ၢ်ဒ်န့ၣ်စ့ၢ်မ့ၢ်န့ၣ် တမ့ၢ်တၢ်ဟဲလၢယွၤအအိၣ်. ကစၢ်ယွၤမ့ၢ်ဟ့ၣ်ပှၤန့ၣ် ဟ့ၣ်ပှၤလၢလၢပှဲၤပှဲၤဒ်ပဃ့, မ့ၢ်တဟ့ၣ်န့ၣ် တဟ့ၣ်ပှၤနီတစဲးဘၣ်. အဝဲန့ၣ်ကစၢ်ယွၤအတၢ်မၤလၢလၢပှဲၤပှဲၤ, မ့ၢ်တဟ့ၣ်တဟ့ၣ်နၤနီတစဲးဘၣ်. ဘၣ်မနုၤလဲၣ် အသးတအိၣ်လၢနကမၤတၢ်မၤဝဲန့ၣ်နီတစဲးဘၣ်. မ့ၢ်ဟ့ၣ်ဟ့ၣ်နၤလၢလၢပှဲၤပှဲၤ ဒ်နသးလီအသိး, ဘၣ်မနုၤလဲၣ် သးအိၣ်ဝဲလၢနကဘၣ်မၤလၢလၢပှဲၤပှဲၤတုၤအလၢထီၣ်ပှဲၤထီၣ်. အဝဲတနံၤညါအံၤ လၢညါယတနၢ်ပၢၢ်စ့ၢ်ကီးဘၣ်. ဘျီဘျီ လိၣ်ဘၣ်တိၢ်တစဲးတမှဲ, လိၣ်ဘၣ်တၢ်တစဲးတမှဲ, ဃ့ကစၢ်ယွၤ ဟဲဟ့ၣ်ပှၤ, ဟဲဟ့ၣ်ပှၤဘၣ်ဆၣ် တမ့ၢ်အလၢအပှဲၤဘၣ်. စံးဘျုးကစၢ်ယွၤဒိၣ်မး. အခဲအံၤမးယနၢ်ပၢၢ်တၢ်တဘၣ် တမ့ၢ်တၢ်ဟဲလၢယွၤအအိၣ်, ပမၤဝဲကဲထီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤ. အဃိသတးဒီးတနံၤညါအံၤ တၢ်မူအထူအယိာ်န့ၣ် မ့ၢ်တၢ်သ့ၣ်ညါနၤယွၤနီၢ်နီၢ်. အဃိန့ၣ်ဒီပုၢ်ဝဲၢ် မ့ၢ်နၤဒီးယွၤ အခဲအံၤနသ့ၣ်ညါလီၤနသးနီၢ်နီၢ်ခံခီယၢ်ခီလၢာ်လံဧါ. အဝဲန့ၣ်န့ၣ်မ့ၢ်ဝဲဒၣ်တၢ်မူအထူအယိာ်လီၤ. တဘၣ်ဆိကမိၣ်လၢ ယနာ်လံ ယန့ၢ်လံ, ဒ်ယမၤအသိး, ဒ်ယတၢ်ကူၣ်တၢ်ဆးအသိး ယလဲၤ ယအိၣ်, တဘၣ်ဆိကမိၣ်ဒ်န့ၣ်တဂ့ၤ. တနံၤညါအံၤပကဆိကမိၣ်, တနံၤညါအံၤအလီၢ်တအိၣ်လၢပကဘၣ်ဆိကမိၣ်ဟီၣ်ခိၣ်လၢၤ, အလီၢ်အိၣ်ဒၣ်ထဲပကဘၣ်ဆိကမိၣ်က့ၤသူၣ်ဂ့ၢ်သးကျိၤလၢ ဘၣ်မနုၤအဃိ ကစၢ်ယွၤဒုးထံၣ်ပှၤတၢ်ဒ်အံၤသ့ၣ်တဖၣ်, ဘၣ်မနုၤအဃိကစၢ်ယွၤ တၢ်ထူၣ်ဖျဲးအကျဲဒုးကဘၣ်အိၣ်ဝဲ, တၢ်ထူၣ်ဖျဲးအကျဲလၢယဂီၢ်မ့ၢ်ဒ်လဲၣ်န့ၣ် တနံၤညါအံၤပကဘၣ်ဃုအီၤဆၢကတီၢ်လီၤ. ကစၢ်ယွၤပာ်မူပှၤလၢအဲၣ်ပှၤလၢအဲၣ်ဒိးဟ့ၣ်ပှၤ အတၢ်ဟ့ၣ်ကၣ်လၢအကဟဲဝဲဒၣ်ချံချံဒီးကဟ့ၣ်ပှၤခိၣ်ဖးသ့ၣ်တဖၣ်အဂီၢ်လီၤ. ဒီးပမ့ၢ်ကွၢ်လၢ 1 ယိၤဟၣ်အဆၢဒိၣ် 2 အဆၢဖိ 3 ဒီး 4, 1 ယိၤဟၣ်အဆၢဒိၣ် 2 အဆၢဖိ 3 ဒီး 4 န့ၣ်, ဒီးပမ့ၢ်တိၢ်န့ၢ်အတၢ်မၤလိာ်ဒီး လၢအဝဲန့ၣ်အဃိ ပသ့ၣ်ညါလၢပသ့ၣ်ညါလံအီၤလံ. ဟဲအါထီၣ်သီတဆၢ, ကစၢ်ယွၤအကလုၢ်ကထါလီၤနီၤ, ဝဲကစၢ်ယွၤအကလုၢ်ကထါလီၤနီၤ. ပမ့ၢ်တိၢ်န့ၢ်အတၢ်မၤလိာ်ဒီး လၢအဝဲန့ၣ်အဃိ ပသ့ၣ်ညါလံအီၤလံ. ပမ့ၢ်တိၢ်န့ၢ်တၢ်မၤလိာ်, တနံၤညါအံၤနတိၢ်န့ၢ်တၢ်မနုၤလဲၣ်. နတိၢ်န့ၢ်ကစၢ်ယွၤအတၢ်မၤလိာ်မ့ၢ် နတိၢ်န့ၢ်တၢ်မနုၤလဲၣ်. ဘျီဘျီပှၤကွဲဘူၣ်ကွဲဘါတၢ်, ပလဲၤကွဲဘူၣ်ကွဲဘါ, ပှၤဘါယွၤ ပှၤဟီသရၣ်တၢ်မီကိၢ်ဖိ, ပှၤဟီသရၣ်မံၤဝဲန့ၣ် ပှၤတဲပသ့ၣ် သဒ့လၢဟီၣ်ခိၣ်သ့ၣ်တဖၣ် ဖးယံာ်ကံ တနံၤညါအံၤတၢ်ကီလံ, တၢ်ဝဲအံၤတၢ်ကီဖးဒိၣ်လံ. တၢ်ဝဲအံၤတမ့ၢ်ပတၢ်မၤဘၣ်. တၢ်ဝဲအံၤတမ့ၢ်ပှၤတီပှၤလိၤတၢ်မၤ, တၢ်ဝဲအံၤတမ့ၢ်ပှၤစီၤပၤဆှံတၢ်မၤ, တၢ်ဝဲအံၤပှၤအံၤတဃၣ်ဖိတၢ်မၤ ကမၤဒၣ်ဝဲ, မ်ပသုတလဲၤဘျးစဲစဲဘူးဒီးတဂ့ၤ. ဘၣ်မနုၤအဃိလဲၣ် အဝဲပတၢ်မၤန့ၣ် တၢ်လၢတုၤပှၤတဲလၢတၢ်ဆါဟံၣ်န့ၣ်, ပှၤတဲလၢပှၤလဲၤလၢတၢ်ဆါဟံၣ်န့ၣ်, ပှၤကိးတၢ်လၢပှၤလဲၤလၢတၢ်ဆါဟံၣ်လီၤ. ဘၣ်ဆၣ်သနာ်က့ လဲၤဝဲအတၢ်ပညိၣ်န့ၣ် ဒ်သိးကထံၣ်လီၤအသးဒီး ကသံၣ်သရၣ်, ဒီးကတဲဘၣ်ဝဲဒၣ်အတၢ်ဆါ, ဒီးကဟံးန့ၢ်ဝဲဒၣ်ကသံၣ်သရၣ်အတၢ်နဲၣ်အီၤကျဲ, ဒီးကဘျါက့ၤဝဲ, အဝဲန့ၣ် တၢ်ဆါဟံၣ်, တၢ်ဆါဟံၣ်အခီပညီန့ၣ်တၢ်ဝဲန့ၣ်လီၤ. အဃိတုၤပတဲလၢတၢ်ဘါယွၤကၠိ, တုၤပတဲလၢတၢ်ဘါယွၤကၠိ, တုၤပတဲလၢပဘူၣ်ထီၣ်ဘါထီၣ်ယွၤ, ပတတဲလၢတၢ်ဘါယွၤကၠိဘၣ်, တုၤပတဲလၢပဘူၣ်ထီၣ်ဘါထီၣ်ယွၤန့ၣ် တၢ်လၢပှၤဆါတဂၤန့ၣ် အဝဲလဲၤလၢကသံၣ်သရၣ်အအိၣ်အခါန့ၣ် ယအသးန့ၣ်စၢၢ်ဆၢဒၣ်လၢအဲၣ်ဒိးထံၣ်ကသံၣ်သရၣ်လီၤ. တဘျီဘျီပှၤဆါအါန့ၣ် ပှၤဘၣ်တန်းစီဂၤ, ပှၤဘၣ်တန်းစီဂၤန့ၣ် ပှၤဘၣ်ဟံးန့ၢ်ဝဲဒၣ် token သ့ၣ်တဖၣ်န့ၣ်, ယကွၢ်ပှၤဆါတဂၤတဲဒၣ် ယလဲၤတတုၤဒံး, ယအဲၣ်ဒိးထံၣ်ကသံၣ်သရၣ်လံ ယလဲၤတတုၤဒံး. တနံၤညါအံၤ ပတဲလၢပဘူၣ်ထီၣ်ဘါထီၣ်ကစၢ်ယွၤန့ၣ် မ့ၢ်ပသးစၢၢ်ဆၢဒ်န့ၣ်လၢ ယလဲၤတတုၤဒ်အံၤ ယအဲၣ်ဒိးတဲဘၣ်ကစၢ်ယွၤ, ယအဲၣ်ဒိးကတိၤတၢ်ဒီးကစၢ်ယွၤလံ. နလဲၤတတုၤဒီးနဟဲက့ၤဘၣ်ဒီး အခီပညီတအိၣ်ဘၣ်နီၤ, အခီပညီတအိၣ်ဘၣ်, တလဲၤဘူၣ်ထီၣ်ဘါထီၣ်ယွၤအခီပညီ. အခဲအံၤပဘူၣ်သကိးဘါသကိးယွၤအံၤန့ၣ် တၢ်ဖးဒိၣ်, တၢ်လၢခရံာ်အတၢ်အိၣ်ဖှိၣ်အပူၤန့ၣ် တၢ်တသ့ဒီးအီၤတအိၣ်ဝဲဒၣ်နီတမံၤဘၣ်. ခရံာ်မၤတၢ်မ့ၢ်တသ့ထဲသိးကသံၣ်သရၣ် ပတနာ်လၢၤအီၤဘၣ်. ခရံာ်မၤတၢ်မ့ၢ်တသ့ထဲသိးသထ့တဂၤ ပတနာ်လၢၤအီၤဘၣ်. ခရံာ်မၤတၢ်သ့ခဲလၢာ်အဃိပနာ်အီၤလီၤ. ပနာ်အီၤအဃိပသဲးသ့ၣ်အိၣ်လီၤ. ဒီးတၢ်လၢပှၤလဲၤလၢတၢ်ဆါဟံၣ်န့ၣ် အိၣ်ဝဲဒၣ်, တနီၤနီၤန့ၣ်လဲၤဝဲဒၣ်တၢ်ဆါဟံၣ်န့ၣ် လၢကမ့ၢ်ဝဲဒၣ်ပှၤသ့ၣ်တဖၣ်လၢ master ကသံၣ်သရၣ်အဂီၢ်. တနီၤနီၤန့ၣ်မ့ၢ်ဝဲဒၣ်ပှၤလၢလဲၤဆှၢဝဲဒၣ်ပှၤဆါလၢအလဲၤတကဲအလၢအကစၢ်အဂီၢ်, ဒီးတနီၤနီၤဒုးကမ့ၢ်ဝဲဒၣ်ပှၤဆါ. တနံၤညါအံၤနၤယၤ ပလဲၤဆူကစၢ်ယွၤအခီၣ်ထံး ပမ့ၢ်ပှၤဖဲလဲၣ်တကလုာ်လဲၣ်. ပမ့ၢ်ပှၤဆါ, ပမ့ၢ်ပလဲၤဆှၢပှၤဆါ, မ့မ့ၢ်တခီ ပမ့ၢ်ပှၤလၢအကမၤစၢၤသကိးကစၢ်ယွၤအတၢ်, ကသံၣ်သရၣ်အတၢ်, ပမ့ၢ်ပှၤဖဲလဲၣ်တကလုာ်လဲၣ်. ပကသ့ၣ်ညါလီၤပသးထံထံဆးဆး လၢပတၢ်မ့ၢ်တၢ်ဖဲလဲၣ်တကလုာ်အဖီခိၣ်န့ၣ် မ်ပကမၤပမူဒါလၢလၢပှဲၤပှဲၤ. တုၤပှၤဆါတဂၤဘျါက့ၤဘၣ်န့ၣ် ပှၤဆါလၢသးခု, ပှၤဆှၢပှၤဆါလၢသးခု, ပှၤလၢအမၤစၢၤကသံၣ်သရၣ်လၢသးခု, ကသံၣ်သရၣ်လၢသးခု. အဃိတနံၤညါအံၤ ပတဲလၢပဘူၣ်ထီၣ်ဘါထီၣ်ယွၤန့ၣ် တမ့ၢ်တၢ်ကလီကလီဘၣ်. မ့ၢ်ပလဲၤလၢကစၢ်ခီၣ်ထံး ပထံၣ်လီၤပသးဒီးကစၢ်ယွၤနီၢ်နီၢ်လံ. တၢ်ထံၣ်လီၤသးဒီးကစၢ်ယွၤနီၢ်နီၢ် စံးဒ်မိၢ်က တၢ်သ့ၣ်ညါယွၤနၤနီၢ်နီၢ်ဒီးနဖိခွါယ့ၣ်ၡူးခရံာ်. အဃိတနံၤညါအံၤပတၢ်အိၣ်မူ သုတမ့ၢ်ဒ်လူလၢ်တခါအသိးဒီးပဘါယွၤန့ၣ်, ပၢၢ်ထီၣ်ဂီၤခီဒီးကစၢ်ယွၤဧၢ, စံးဘျုးက့ၤနၤဒိၣ်မးလၢတနၤအံၤ ဒုးမံဝဲမုာ်မုာ်အဝဲ, တဘျီဘျီ, တဘျီဘျီ, တၢ်လၢနဘါအီၤမ့ၢ်နတိၢ်နီၣ်က့ၤဘၣ်ဝဲ. ပှၤတနီၤနီၤဘါညီနုၢ်တၢ်လၢဖိသၣ်ကရၢကၤဘီန့ၣ်, အသးပှၢ်ထီၣ်ပှၢ်တဘီ ဘါတၢ်ဘါတၢ်န့ၣ် လဲၤလၢအရဲၣ်အကျဲၤ, နကနၣ်မုာ်အံၤလီၤ, မ့ၢ်အဘါဝဲဒၣ်မ့ၢ်အတိၢ်နီၣ်က့ၤဝဲဘၣ်ဝဲန့ၣ် သုတမ့ၢ်ပိာ်သ့ၣ်နံၤနီတခါတဂ့ၤ, ကမ့ၢ်ဒၣ်ဝဲဒ်တၢ်ကီတၢ်ခဲလၢအဘၣ်နၤတနံၤအဂီၢ်တနံၤအဂီၢ်, ဒီးတၢ်တီၣ်ထီၣ်နဲၣ်ဖျါတၢ်ဂ့ၢ်တၢ်ကျိၤလၢကစၢ်ယွၤ, ဒီးတဘျီကစၢ်ယွၤကစံးဆၢက့ၤပှၤဒ်လဲၣ်, ပဘၣ်ခီ, မတၤမးလဲၤလၢတၢ်ဆါဟံၣ်ဝံၤဒီး အအံၤကသံၣ်သရၣ်, အိ မ့ၢ်ဧါ ကသံၣ်သရၣ်, ထံၣ်ဝဲကသံၣ်သရၣ်ဝံၤဘီက့ၤတအိၣ်နီတဂၤဘၣ်. ထံၣ်ဝဲကသံၣ်သရၣ်ဝံၤတဘျီဃီန့ၣ် ကဘၣ်ကတိၤတၢ်ဒီးကသံၣ်သရၣ်လီၤတံၢ်လီၤဆဲးထဲခံဂၤ, လဲၤနုာ်တၢ်ထဲခံဂၤလီၤ ပှၤဂၤလဲၤတသ့ဘၣ်. ကတိၤတၢ်, ကတိၤတၢ်, ကတိၤတၢ်. အဝဲန့ၣ် တၢ်ထံၣ်လိာ်သး တၢ်ရ့လိာ်သးဒီးကစၢ်ယွၤ လၢသူၣ်လၢသးန့ၣ် မ့ၢ်ဒၣ်တၢ်ဝဲန့ၣ်လီၤ. အဃိသတးဒီး ဒ်မိၢ်ကတဲဝဲဒၣ်လၢ ဒီးပမ့ၢ်တိၢ်န့ၢ်အတၢ်မၤလိာ်ဒီး လၢအဝဲန့ၣ်အဃိ ပသ့ၣ်ညါလၢပသ့ၣ်ညါလံအီၤလံ. ကဲ, အဝဲန့ၣ် ပမ့ၢ်တနၢ်ပၢၢ်ဘၣ်ဖုၣ်မး အတၢ်မၤလိာ်သ့ၣ်တဖၣ်မ့ၢ်တၢ်မနုၤလဲၣ်. မးသဲအဆၢဒိၣ် 22 ဆၢဖိ 37, 38, 39, မးသဲအဆၢဒိၣ် 22 ဆၢဖိ 37, 38 တပာ်ဖျါဝဲဒၣ် ဒီးယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဆးတုၤအလၢာ်တက့ၢ်. အအံၤမ့ၢ် တၢ်မၤလိာ်အခီၣ်ထံးဒီးအဖးဒိၣ်တထံၣ်လီၤ. ဒီးခံထံၣ်တထံၣ်န့ၣ် လီၤဂာ်လၢအီၤလီၤ. အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. တၢ်မၤလိာ်ခံထံၣ်ဒုး ဒုးကဲထီၣ်နၤပှၤစီပှၤဆှံလီၤ. ယွၤပှၤဂီၢ်မုၢ်သ့ၣ်, တၢ်မၤလိာ်တအါဘၣ် အိၣ်ဒၣ်ခံထံၣ်ဖိလီၤ. တနီၤနီၤဒုးအဲၣ်ပှၤလၢအဃၢၤကဲဘၣ်ဆၣ် တအဲၣ်ယွၤလၢအသူၣ်ကံၢ်သးလဲအလၢအပှဲၤဘၣ်. တနီၤနီၤဒုးအဲၣ်ယွၤကဲဘၣ်ဆၣ် တအဲၣ်ပှၤလၢအဃၢၤဘၣ်. ပကအိၣ်ဒၣ်လၢပှၤတီပှၤလိၤပတီၢ်လီၤ. တနံၤညါအံၤ ပမ့ၢ်အဲၣ်ဒိးကဲပှၤစီပှၤဆှံပတီၢ် တၢ်မၤလိာ်ဖိအိၣ်ဒၣ်ခံခါဖိလီၤ, ခံခါဖိလီၤ. အဲၣ်ယွၤနကစၢ်လၢနသူၣ်ကံၢ်သးလဲ, တမ့ၢ်လၢနထးခိၣ်ဘၣ်နီၤ, ဒီးလၢနသးဒီဖျၢၣ်ညါ, အခီပညီနသးပူၤဒီဖျၢၣ်ညါဘၣ်န့ၣ် နအဲၣ်တၢ်အဂၤအလီၢ်တအိၣ်လၢၤဘၣ်. နအဲၣ်တၢ်အဂၤအလီၢ်တအိၣ်လၢၤနီၤ, ဒီးနတၢ်ကူၣ်တၢ်ဆးတုၤအလၢာ်, အခီပညီကူၣ်လၢတၢ်နီတမံၤလၢၤတဂ့ၤ ဘၣ်ဃးဒီးကစၢ်ယွၤအကလုၢ်ကထါန့ၣ် မ့ၢ်တဲနၤတနံၤညါအံၤမၤဒ်အံၤန့ၣ်ဒီး လဲၤဒီးမၤဒ်န့ၣ်လီၤ. အဝဲန့ၣ်နလၢပှဲၤလီၤနီၤ, ယိယိဖိလီၤ, တမ့ၢ်တၢ်နီတမံၤဘၣ်. တနံၤနမ့ၢ်ဖးဘၣ်ကစၢ်ယွၤအကလုၢ်ကထါလၢတဲဝဲဒၣ် သးကွံတၢ်တဂ့ၤန့ၣ် သးကွံလၢတၢ်တဂ့ၤ တၢ်တနံၤအံၤအဂီၢ်, ခဲမုၢ်ဆ့ၣ်ကဟဲဒီးအသီတဆၢလၢနဂီၢ်, အဝဲန့ၣ်မ့ၢ်ဝဲဒၣ်တၢ်လၢတၢ်ပှဲၤလီၤ. အဃိသတးဒီး တနံၤညါအံၤ ပှၤအိၣ်ဝဲဒၣ်လွံၢ်ကလုာ်လၢကစၢ်ယွၤအမဲာ်ညါ, ပှၤအၢပှၤသီ, ပှၤတတီတလိၤ, ပှၤတီပှၤလိၤ, ဒီးပှၤစီပှၤဆှံ. နမ့ၢ်စံးလီၤနသးလၢ ယမ့ၢ်ပှၤတီပှၤလိၤန့ၣ်, တၢ နကမ့ၢ်ပှၤလၢအစူၢ်က့ၤနာ်က့ၤခရံာ်, ခံ နကမ့ၢ်ပှၤလၢအသ့ၣ်ညါယွၤဒီးခရံာ်နီၢ်နီၢ်, ဒီးသၢ နကမ့ၢ်ပှၤလၢအတိၢ်န့ၢ်ယွၤအတၢ်မၤလိာ်လၢလၢပှဲၤပှဲၤမး, အဝဲန့ၣ်မ့ၢ်ဝဲဒၣ်တၢ်စိတ်ချ, တၢ်အိၣ်မူလၢအစိတ်ချ, တၢ်အိၣ်မူလၢမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ် တလီၤဃံၤနီတဘျီဘၣ်, အိၣ်ဒၣ်ကဝံၤဆၢထၢၣ်ပှၤလၢအလီၤဃံၤလီၤ. အဝဲအံၤမ့ၢ်ဝဲဒၣ်တၢ်အိၣ်မူလၢ ယွၤအတၢ်ပညိၣ်လၢနၤဒီးယၤအဖီခိၣ်, ဒီးယွၤဟ့ၣ်ပှၤတၢ်ဂံၢ်တၢ်ဘါဒ်န့ၣ် ဒီးတၢ်နၢ်ပၢၢ်တၢ်သးဆးဒ်န့ၣ်, ဘၣ်ဆၣ် မုၣ်ကီၤလံၢ်လၢအမ့ၢ်ဝဲဒၣ် ပတၢ်အိၣ်ဖျဲၣ်တၢတဘျီန့ၣ် ကွဲန့ၢ်လွဲန့ၢ်ဝဲဒၣ်ပှၤ တၢ်လၢမုၣ်ကီၤလံၢ်န့ၣ် ဒ်သိးပတထံၣ်လီၤပသးဒီးကစၢ်ယွၤဒီးပတက့ၤဆူကစၢ်ယွၤအအိၣ်အဂီၢ်န့ၣ် အဝဲသ့ၣ်ညါဝဲဒၣ်ပန့ဆၢၣ်. ပှၤတဂၤအံၤ မ့ၢ်ဘၣ်ဘျုးဘၣ်ဆိၣ်ဂ့ၤန့ၣ် ဟဲက့ၤလၢယအိၣ်, တဟဲက့ၤလၢယအိၣ်ဘၣ်န့ၣ် အဝဲမၤတၢ်မနုၤမနုၤန့ၣ် မုၣ်ကီၤလံၢ်ဒုးဆိၣ်ဂ့ၤအီၤဒိၣ်မး. ပှၤတဂၤအံၤမ့ၢ်ပှဲၤဒီးတၢ်ကူၣ်ဘၣ်ကူၣ်သ့န့ၣ် ဟဲက့ၤလၢယအိၣ်တမုာ်ဘၣ်န့ၣ် အဝဲဟ့ၣ်ဝဲဒၣ်. ပှၤတဂၤအံၤမ့ၢ်မၤလိတၢ်ဒ်လဲၣ်ဒ်လဲၣ်န့ၣ် အိၣ် အ scholarship သ့ၣ်တဖၣ် အ sponsor သ့ၣ်တဖၣ် ဟဲလၢကျဲလၢနၢ်ပၢၢ်ဝဲတသ့သ့ၣ်တဖၣ်, တဘၣ်ဆိကမိၣ်တၢ်ခဲလၢာ်ဟဲန့ၣ်လၢကစၢ်ယွၤတဂ့ၤ. တၢ်လၢအဟဲလၢကစၢ်ယွၤဒ်တဲတ့ၢ်မုၢ်ကလီၤ ကဘၣ်မ့ၢ်ဝဲဒၣ် တိတိကျကျ, မ့တမ့ၢ်ဘၣ်ဒီး လုံးဝ တဟဲဘၣ် အဝဲန့ၣ်လီၤ. အဃိန့ၣ် တနံၤညါအံၤ မ်ပသ့ပဲာ်ဖးနီၤဖးလီၤက့ၤဒီး ပှၤလွံၢ်ကလုာ်အကျါ မ်ပမ့ၢ်ပှၤဖဲလဲၣ်တကလုာ်လဲၣ်. မ့မ့ၢ်ယွၤလၢအတ့လီၤပှၤ ပာ်ပှၤဒ်ပှၤစီဆှံတကလုာ်ဒီး အဲၣ်ဒိးမၢပကဲထီၣ်ပှၤစီဆှံတကလုာ်ဒီး ကတဲာ်ကတီၤဃာ်န့ၢ်ပှၤတၢ်ဟ့ၣ်ကၣ်ဒီးတၢ်လၤကပီၤလၢမူခိၣ်ဘီမုၢ်ယွၤအအံၤတဃာ်ယွၤလၢပှဲၤလံန့ၣ်, မ့ၢ်တနံၤညါအံၤ ပကလဲၤသကိးတၢ်လၢကစၢ်ယွၤအကလုၢ်ကထါဒီး ပကဆိကမိၣ်က့ၤပတၢ်မူထံထံဆးဆးန့ၣ် တၢ်ဟ့ၣ်ခီဟ့ၣ်နီၤလၢမုၢ်ဂီၤနၣ်ရံၣ်လီၤ. ကစၢ်ကဆိၣ်ဂ့ၤကလုၢ်ကထါဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး.